အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ တဟါညါအံၤ လၢအမ့ၢ်ဝဲဒၣ်လါယူၤ 17 သီ 2024 ဟါလီၤခီ လၢယအိၣ်နီၤ, ယတဲတၢ်ကစီၣ် တဟါညါဒ်ကတဲတၢ်ကစီၣ်တဘိလီၤဒီး ဖးနီၤကးညါဒ် ယအိၣ်7 နၣ်ရံၣ်ပကဘၣ်ညါနီၤ. တဟါညါအံၤ ပကတဲသကိးဝဲဒၣ်ဘၣ်ဃးလၢ ဟီၣ်ခိၣ် မုၢ်မဆါတနံၤညါအံၤ တၢ်သဘံၣ်သဘုၣ်တၢ်ဒုးတၢ်ယၤ ဒီးပကတဲသကိးဝဲဒၣ် nuclear အဂ့ၢ်န့ၣ်လီၤ. ဒီးယမၤန့ၢ်ဝဲဒၣ်တၢ်ကစီၣ် original အ link ယပာ်လီၤဝဲ YouTube တၢ်ကမူတဘိအံၤ description box န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ပဒုးနဲၣ်လိာ်သး တၢ်ဂ့ၢ်တၢ်ကျိၤဘၣ်ထွဲဒီးတၢ်ဂီၤသ့ၣ်တဖၣ်ဒ်အညီနုၢ်အသိး တၢ်ဂ့ၢ်တၢ်ကျိၤစှၤထံၣ်နီၤ တဟါညါအံၤ ဆိကတၢၢ်န့ၣ် ပကဒုးသ့ၣ်နီၣ်လိာ်သးအသီတဘျီ, ခီဖျိသးလၢပကတဲသကိးဝဲဒၣ် nuclear အဂ့ၢ်ခဲခဲအံၤ ဒီးအမဲရကၤကတ့ထီၣ်ဝဲဒၣ် nuclear လၢအသီအသီ ဒီးထံဂုၤကီၢ်ဂၤစ့ၢ်ကီး ဒီးခဲခဲအံၤ ဖဲ2024 အနံၣ်အံၤ လါထီၣ်ဝဲဒၣ်လါယူၤ, လါယူၤမ့ၢ်နီၤ လါယူၤန့ၣ် ဖဲလၢအပူၤကွံာ် တၢ်သဘံၣ်သဘုၣ်ကဲထီၣ်အသးတၢ်ဒုးတၢ်ယၤလၢ Russia Ukraine ခးလိာ်သးဝံၤလီၢ်ခံန့ၣ် တၢ်ရ့လိာ်သးလၢ Russia ဒီးအမဲရကၤန့ၣ် ထုးဖးဝဲအသးယံာ်ထီၣ် ခီဖျိသးလၢ Russia ဃ့တၢ်အမဲရကၤတကနၣ်, Russia လဲၤခး Ukraine အမဲရကၤမၤစၢၤ စံးဘှါယ့ ban sanction ဒီးအမဲရကၤ Russia ထုးကွံာ်အသးလၢတၢ်အၢၣ်လီၤလၢပကိးဝဲဒၣ် New START နီၤ, အဝဲတၢ်အၢၣ်လီၤလၢတၢ်ဆဲးကွၢ်လိာ်သး nuclear ကီၢ်တဘ့ၣ်ဒီးတဘ့ၣ် အဝဲသ့ၣ်မၤတၢ်အၢၣ်လီၤမ့ၢ်နီၤ. ဘၣ်ဆၣ်န့ၣ်လၢခံန့ၣ် Russia ထုးကွံာ်အသး စးထီၣ်ဝဲဒၣ်ဖဲတၢ်ဒုးဒီး Ukraine ဝံၤလီၢ်ခံ မၤတမုာ်လၢၤဘၣ် ကနၣ်ဃုာ်လၢၤဘၣ်မ့ၢ်နီၤ. အဃိန့ၣ် တဂၤဂၤလၢကရီတ့ထီၣ်ဝဲဒၣ် nuclear လီၤနီၤ. ဒီးပမ့ၢ်က့ၤကွၢ်က့ၤလၢဟီၣ်ခိၣ်ချၢခဲခဲအံၤန့ၣ် ဖဲ2024 ဒီးတနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤ တၢ်ထၢဖှိၣ်ပာ်ဖှိၣ်ဝဲဒၣ်တၢ်ကစီၣ် တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ် nuclear န့ၣ် ခဲခဲအံၤန့ၣ် အိၣ်ဝဲဒၣ်1121 ဖျၢၣ်မ့ၢ်နီၤ. nuclear အခိၣ်သၣ်ဃံ nuclear အခိၣ်သၣ်ဃံလၢအဝဲကမၤဟးဂီၤဝဲဒၣ်ဟီၣ်ခိၣ် အဃိန့ၣ် ယဆိကမိၣ်လၢ တၢ်နီၢ်ကီၢ်ဒုး အတလိၣ်ဘၣ်တ့ထီၣ်အါထီၣ်ဂီၢ်ထီၣ်ရၣ်လဲၣ်ဘၣ်အံၤနီၤ ဒီဒူၣ်ဒီထၢလံမ့ၢ်ဧါ. အမ့ၢ်သးခးလီၤဝဲဒ်န့ၣ် အဝဲဟီၣ်ခိၣ် အဖျၢၣ်ပှဲၤပှဲၤယါန့ၣ် မ့ၢ်သးပိၢ်ထီၣ်ကဒါ အဝဲဟီၣ်ခိၣ်တဖျၢၣ်အံၤန့ၣ် နအိၣ်မးတသ့လၢၤဘၣ်မ့ၢ်နီၤ. ဒီးနကွၢ်လၢစးထီၣ်လၢကွၢ်ဃီၤဝဲဒၣ် တမ့ၢ်ယတၢ်ဂီၤဝဲတဖျါ ကွၢ်ဃီၤဝဲဒၣ်စးထီၣ်လၢမုၢ်ထီၣ် မုၢ်ထီၣ်နီၤ အဝဲမုၢ်ထီၣ်ဟဲကိးတုၤလၢမုၢ်နုာ် ဟီၣ်ခိၣ်ဒီတဖျၢၣ် ထံဒိၣ်ကီၢ်လဲၢ် ကီၢ်လၢအအိၣ်ဒီး တၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီ မၤတ့ထီၣ်ဝဲဒၣ် nuclear သ့ၣ်တဖၣ်န့ၣ် အိၣ်ဝဲဒၣ်ပှဲၤပှဲၤအံၤလီၤ တမူတကိးသ့ၣ်နီၤ. ဒီးဖဲဖဲအံၤန့ၣ် နကွၢ်ဝဲဒၣ်နီၤ 2024 နီၤ အဝဲကီၢ်ခွံဘ့ၣ်လၢအအိၣ်ဝဲဒၣ်ဒီး nuclear နီၤ ကီၢ်မတၤလဲၣ် ဒီးကီၢ်ခွံဘ့ၣ်အံၤ ခဲလၢာ်ခဲဆ့ nuclear ပာ်ဖှိၣ်သးန့ၣ် အိၣ်ဝဲဒၣ် 12,221 ဖျၢၣ်န့ၣ်လီၤ. ဒီးပှၤလၢအပၢဘၣ်ဝဲဒၣ် nuclear အကတၢၢ်န့ၣ် မ့ၢ်ဝဲဒၣ် Russia နီၤ Russia န့ၣ် တၢ်တဘ့ၣ်အံၤနီၤ Russia န့ၣ် တၢ်တဘ့ၣ်အံၤနီၤ 5580 ဖျၢၣ် ဒီးပှၤလၢအပၢဘၣ်ဝဲဒၣ်ဒီး nuclear ခံဘ့ၣ်တဘ့ၣ်အကတၢၢ်န့ၣ် ပသ့ၣ်ညါဝဲဒၣ် စဟရၣ် လၢအမ့ၢ်ဝဲဒၣ် စဟရၣ်အမဲရကၤနီၤ လၢအကဲဝဲဒၣ် USA ဖဲန့ၣ် 5044 ဖျၢၣ် စှၤန့ၢ်ဝဲဒၣ် Russia တစဲးဖိ ပှဲၤကယၤလဲၣ် တဘျုးကယၤညါနီၤ 400 ဘျဲၣ်ညါ စှၤဝဲဒၣ်လွံၢ်ကယၤ မ့ၢ်ဝဲသ့ၣ်ဧါ စှၤဝဲဒၣ်500 ဘျဲၣ်ညါနီၤ. အဃိသတးန့ၣ်ဒီး ထဲလီၤန့ၣ်မ့ၢ်ပာ်ဖှိၣ်ဝဲဒၣ် Russia ဒီးအမဲရကၤန့ၣ် တကလးဘျဲၣ်လံနီၤ. ဒီးက့ၤကွၢ်ကဒီးလၢကီၢ်လၢအဂၤနီၤ ကၠံန့ၣ်တရူးမ့ၢ်နီၤ တၢ်တဘ့ၣ်တရူးန့ၣ် အိၣ်ဝဲဒၣ်ဖျၢၣ်500 ဖဲ2024 ပာ်ပနီၣ်ပာ်ဖျါဝဲဒၣ် ဒီးဖဲ2023 န့ၣ် တရူးန့ၣ် အတၢ်အိၣ်ဝဲဒၣ်ထဲ410 လီၤ. 2023 န့ၣ် တရူးအတၢ်အိၣ်ဝဲဒၣ်410, ဒီး2024 န့ၣ် အတၢ်အါထီၣ်ဝဲဒၣ်စးလီၤ 90 ကဲထီၣ်ဝဲဒၣ်500 ဖျၢၣ်, တနံၣ်တီၢ်ပူၤလီၤနီၤ, တနံၣ်တီၢ်ပူၤလီၤနီၤ အတၢ်အါထီၣ်ဝဲဒၣ်ဖျၢၣ်ထဲထဲန့ၣ် အဃိန့ၣ် မ့ၢ်ဘၣ်တဲတကပၤန့ၣ် တရူးနာ်က့န့ၣ် တၢ်ကူၣ်ဘၣ်ကူၣ်သ့လၢတ့ထီၣ်ဝဲဒၣ်စုကဝဲၤလီၤဆီဒၣ် nuclear န့ၣ် အတၢ်လဲၤဖးချ့ညါဒီးအမဲရကၤနာ်က့ဖုးဘၣ်အသးစ့ၢ်ကီးန့ၣ်လီၤ. ဒီးက့ၤကွၢ်ကဒီးလၢလၢအံၤန့ၣ် လၢကီၢ်လံၤနုာ်ဒ်သိးလၢပတဲဝဲဒၣ် North Korea Kim Jong Un န့ၣ် အတၢ်အိၣ်ဝဲဒၣ်50 ဖျၢၣ်, အပူၤကွံာ်န့ၣ် အတၢ်အိၣ်ဝဲဒၣ်40 ဘျဲၣ် အတၢ်အါထီၣ်က့နီၤ လၢအကျိၤအကျဲန့ၣ်နီၤ, 50 ဖျၢၣ် အတၢ်စှၤဒုစှၤန့ၣ် ပှၤဂၤတစဲးဖိ ဒီးလၢအံၤဟီန့ၣ် က့ၤကွၢ်ဝဲဒၣ် Pakistan န့ၣ်နီၤ, Pakistan န့ၣ် အိၣ်ဝဲဒၣ်170 ဖျၢၣ် အိၣ်ဝဲဒၣ်ဖဲဖဲအံၤ, ဒီးလၢအံၤန့ၣ် India န့ၣ် လၢအကဲဝဲဒၣ်ကီၢ်လၤသူကီၢ် India န့ၣ် 172 ဖျၢၣ် အတၢ်အါထီၣ်က့ ဒီးအံၣ်စရ့လးဒုလီၢ်လီၢ်လီၤ, အံၣ်စရ့လးန့ၣ် 90 လီၤနီၤ, အဝဲန့ၣ် အံၣ်စရ့လးန့ၣ် ဖဲဖဲန့ၣ်နီၤ အံၣ်စရ့လးတၢ်အိၣ်ဝဲဒၣ်ဖျၢၣ် 90, ဒီး France နီၤ, အဝဲန့ၣ် France န့ၣ် 200, French အကီၢ်န့ၣ် အိၣ်ဝဲဒၣ်290 ဖျၢၣ် ဒီးလၢဖဲဒီး စဟရၣ်အနစးလၢအကဲဝဲဒၣ်ကီၢ်အဲကလံးန့ၣ် 225 ဖျၢၣ်န့ၣ်လီၤ. အဃိဒီးကီၢ်အိၣ်ပှဲၤဘ့ၣ်လီၤ ဃု န့ၣ်လ့ ဆၢ ရှ့ ကိ မ့ၢ်ကီၢ်ခွံဘ့ၣ်မ့ၢ်နီၤ, ကီၢ်ခွံဘ့ၣ်အံၤလၢအအိၣ်ဝဲဒၣ်ဒီး nuclear လၢအဝဲသ့ၣ်ကစၢ်တ့ထီၣ်ဝဲ အကစၢ်ပၢဘၣ်ဝဲနီၤ. ဘၣ်ဆၣ်သနာ်က့ဒီးတမူတကိးသ့ၣ်လၢ Europe န့ၣ်နီၤ ဒ်သိးယတဲဝဲဒၣ် Germany န့ၣ်အ nuclear အိၣ်, ဘၣ်ဆၣ်သနာ်က့တမ့ၢ်အကစၢ်တၢ်ဘၣ် ဒ်သိးယတဲလၢအပူၤကွံာ်အသိးန့ၣ် ခီဖျိသးလၢတၢ်အိၣ်သးအဆံးအန့ၣ်တဂ့ၤထီၣ်ဘၣ်န့ၣ်နီၤ အမဲရကၤန့ၣ် ဂုာ်ကျဲးစၢးဆှၢဃီၤဝဲဒၣ် အကဘီယူၤလၢအဂ့ၤ, အကဘီယူၤတလၢမ့ၣ်ပိၢ်လၢအဂ့ၤ, အ nuclear သ့ၣ်တဖၣ်န့ၣ် လဲၤပာ်ဃီၤဝဲဒၣ်အါဝဲဒၣ်လၢ Europe တစဲးဖိ, ဘၣ်မနုၤအဃိလဲၣ် တၢ်ဒုးတၢ်ယၤ အဝဲဘူးဝဲဒၣ်အါဝဲဒၣ်လၢ Europe တၢ်မၤသးခဲခဲအံၤ အဃိန့ၣ်ဒီး ဆှၢဃီၤဝဲဒၣ်အကဘီယူၤ F-35A ဒီးအ nuclear သ့ၣ်တဖၣ်န့ၣ် အါထီၣ်အါထီၣ်လဲၤပာ်လီၤဝဲဒၣ်လၢကီၢ် Germany, ဒ်သိးပတဲန့ၣ် NATO သ့ၣ်တဖၣ်န့ၣ် ယကမၤဒိၣ်ထီၣ်က့ၤယတၢ်ဂီၤမူ, အဃိသတးန့ၣ် က့ၤကွၢ်က့ၤဝဲဒၣ်တၢ်ဂီၤခါန့ၣ် အိၣ်ဝဲဒၣ်ပှဲၤပှဲၤအံၤနီၤ ဖဲဖဲအံၤ, မ်န့ၣ် ပကဒုးနဲၣ်လိာ်သးတၢ်ဂီၤအသီတဘ့ၣ်လၢအမဲရကၤကတ့ထီၣ်ဝဲဒၣ် nuclear အသီတခါဖဲဖဲအံၤနီၤ, ပကတဲန့ၢ်သး information တကဲတမှဲးဖိ တဲဘံၣ်မဲာ်က့ တဲတဘၣ်ဘၣ် ဘၣ်ကွၢ်လီၤပူၤက့နီၤ တၢ်အဂ့ၢ်တၢ်ကျိၤအိၣ်အါမး, ဖဲဖဲအံၤ, ဒီးတၢ်ဃါဖျါကလီၤ ဖျါပသံ အဃိသတးန့ၣ်ဒီး ဒီပုၢ်ဝဲၢ်ဒ်သိးယတဲန့ၣ်နီၤ NATO န့ၣ် အဝဲသ့ၣ်တဲသကိးတၢ်, ဒီးဘၣ်မနုၤအဃိလၢအမဲရကၤဒီး NATO ယဲၢ်ဒီး အကဲပၠးလၢလူၢ်ဖံးယၤမ့ၢ်ဧါ ကဲပၠးလၢပှၤအဒိၣ်ကတၢၢ်, အဃိန့ၣ် အဝဲဒၣ်န့ၣ် ဘၣ်လဲၤဆီလီၤဝဲဒၣ်အကဘီယူၤ လဲၤဆီလီၤဝဲဒၣ်အ nuclear သ့ၣ်တဖၣ်န့ၣ် အါဝဲဒၣ်လၢ Europe, NATO ထံကီၢ်သ့ၣ်တဖၣ်န့ၣ် တဲသကိးဝဲဒၣ်လၢကမၢဝဲဒၣ်အမဲရကၤ ဟဲပာ်လီၤဃာ်န့ၢ်အီၤ nuclear ပတဲဝဲဒၣ်ဒ်သိးလၢပကိးဝဲဒၣ် B9 နီၤ B9 လၢအကဲဝဲဒၣ် NATO ထံကီၢ်လၢအအိၣ်ဝဲဒၣ်လၢ Europe မုၢ်ထီၣ်သ့ၣ်တဖၣ်န့ၣ် တၢ်ဘၣ်ယိၣ်အိၣ်ဘူးအါဝဲဒၣ်ဒီးဒုၣ်ဒါအဃိသတးန့ၣ်နီၤ ဒ်သိးပတဲအပူၤကွံာ် Poland မ့ၢ်ဂ့ၤနီၤ ဒီးအဝဲကီၢ်သ့ၣ်ဖဲန့ၣ်တနီၤ ဃ့ဝဲဒၣ်လၢအမဲရကၤကလဲၤဆီလီၤပာ်န့ၢ်အီၤ nuclear စ့ၢ်ကီးမ့ၢ်နီၤ ဒ်သိးပတဲန့ၣ် အဖီခိၣ်န့ၣ်ဒီး ခဲခဲအံၤန့ၣ်နီၤ NATO မ့ၢ်ဂ့ၤ အမဲရကၤမ့ၢ်ဂ့ၤ ခီဖျိသးလၢ အဒုၣ်အဒါန့ၣ် ခဲအံၤန့ၣ် တမ့ၢ်ဝဲဒၣ်ထဲ Russia တဂၤလၢၤဘၣ်. အဒုၣ်အဒါန့ၣ် လၢအပူၤကွံာ်န့ၣ် ကအိၣ်ဝဲဒၣ်တဂၤလၢ Russia, ဒီးခဲခဲန့ၣ် အတၢ်အါထီၣ်ဝဲဒၣ်အသီတဂၤလၢတရူး, ဘၣ်ဃးလၢတရူးဒီး Russia အတၢ်ဘၣ်ထွဲဘၣ်ဃးန့ၣ် ပတလိၣ်တဲလၢအဂ့ၢ်အါလၢၤဘၣ် ပနၢ်ပၢၢ်လီၤနီၤ ပတဲထီဘိလီၤ. လၢစံးဘှါယ့မ့ၢ်ဂ့ၤ လၢမနုၤမတၤဂ့ၤ တရူးမ့ၢ်တပာ်ဘၣ်န့ၣ် Russia တပာ်ဘၣ်, Russia မ့ၢ်တပာ်ဘၣ်န့ၣ် တရူးတပာ်ဘၣ်, အဝဲဒၣ် အတွဲဘဲးလိာ်သးခံဂၤန့ၣ် အဖီခိၣ်န့ၣ်ဒီး ဒ်န့ၣ်အသိးလီၤ လၢတၢ်ဂဲၤထံရူၢ်ကီၢ်သဲးမ့ၢ်ဂ့ၤ တၢ်ဂဲၤမုၢ်ကျိၤဝဲၤကွာ်မ့ၢ်ဂ့ၤ တၢ်ပၢထံအီၣ်ကီၢ်မ့ၢ်ဂ့ၤ တၢ်ဟံးစိဟံးကမီၤလၢခိၣ်ချၢမ့ၢ်ဂ့ၤ တၢ်ပြၢလိာ်သးဖဲလဲၣ်တခါလဲၣ်န့ၣ်န့ၣ် အဝဲဒၣ်တရူးဒီး Russia န့ၣ် လဲၤသဃဲၤသဃဲၤ ဒီးခဲခဲအံၤန့ၣ် NATO အဝဲ အဒုၣ်အဒါ အိၣ်ထီၣ်ဝဲဒၣ်အသီတဂၤလၢပတဲဝဲဒၣ်တရူး ဒ်သိးပတဲန့ၣ် ထံၣ်ဘၣ်ဝဲဒၣ်လၢတရူးနာ်က့န့ၣ် မၤအါထီၣ်ဝဲဒၣ်အ nuclear န့ၣ် ချ့စ့ၢ်ကီးဝဲဒၣ်အဖီခိၣ်န့ၣ်လီၤ. အဃိသတးန့ၣ်ဒီး အဝဲဖဲဖဲအံၤန့ၣ်ဒီး ပကတဲဝဲဒၣ်အမဲရကၤကတ့ထီၣ်ဝဲဒၣ် nuclear အသီတခါနီၤ ဖျါရှဲယၤနီၤ အဝဲအံၤန့ၣ် တဲဝဲဒၣ် nuclear တခါန့ၣ် အကိးဝဲဒၣ်အမံၤလၢ B6113 မ့ၢ်နီၤ B6113 လၢအပိၢ်စၢ်တကမၤသးကဲကဲအံၤနီၤ ပျးဝဲဒၣ်မၤသးလၢ orange နီၤ အခိၣ်သၣ်ဃံကမၤသးကဲ တၢ်တရၢအံၤန့ၣ် ကွၢ်ဟီဒုးတဒိၣ်တထီအါအါဘၣ်နီၤ ဘၣ်ဆၣ်သနာ်က့ မ့ၢ်တၢၤလီၤတဖျၢၣ်န့ၣ် ပှၤသံတကကွဲၢ်မ့ၢ်ဝဲဒၣ်နီၤ အဝဲဖဲအံၤဒီးကွဲးဝဲဒၣ်အ detail တစဲးတမှဲးအဂ့ၢ်အကျိၤဖဲဖဲအံၤနီၤ ဒီးတၢ်တခါအံၤန့ၣ်ဒီး အတၢ်ဒိၣ်န့ၢ်ဒံးဝဲဒၣ်လၢအပူၤကွံာ်အကိးဝဲဒၣ် atomic bomb လၢပကိးဝဲဒၣ်လၢ အပူၤကွံာ်လဲၤတၢၤလီၤဝဲဒၣ်လၢ Hiroshima မ့ၢ်နီၤ Hiroshima န့ၣ် အတၢ်ပိၢ်စၢ်ကဲကဲလီၤ ဘၣ်ဆၣ်န့ၣ်ခဲခဲန့ၣ် အကဲဝဲဒၣ်လၢ new super nuke မ့ၢ်နီၤ လၢအသီတမျိုး လၢအကိးဝဲဒၣ် B6113 လၢညါန့ၣ် အကိးဝဲဒၣ်လၢ B29 လၢအလဲၤတၢၤလီၤဝဲဒၣ်လၢ Hiroshima ဖုၣ်ခီၣ်ကၠိခါန့ၣ် အကဲဝဲဒၣ်လၢ B29 ခဲခဲန့ၣ် ကိးဝဲလၢ B6113 မ့ၢ်နီၤ အဃိန့ၣ်ဒီးအပိၢ်စၢ်ဒီးကွၢ်ကဲကဲအံၤနီၤ ကွၢ်ကဲကဲအံၤဒီး ဒ်သိးပတဲန့ၣ် လၢညါတခါဒီးမၤသးဆံးတကဲး က့ၤကွၢ်ဝဲဒၣ်လၢအဝဲအဃၢသ့ၣ်မတၤသ့ၣ်န့ၣ် ထိၣ်သတြီၤဝဲဒၣ်ဖဲမ့ၢ်နီၤ အနီၢ်ဒိၣ်နီၢ်ထီတခါတခါ လၢညါတခါန့ၣ် အဝဲပိၢ်စၢ်မၤသးယဲလၢအအၢတကဲး ခဲခဲအံၤဒီး design ခဲအံၤဒီးဂ့ၤထီၣ်တကဲးဒီးအမၤတၢ်ဒီး ဆူၣ်ထီၣ်ဂ့ၤထီၣ်ဝဲဒၣ်န့ၣ်လီၤ. အဃိန့ၣ် တၢၤလီၤတဘျီန့ၣ်နီၤ တဲဝဲဒၣ်ထိၣ်သတြီၤဝဲဒၣ်နီၤ radius နီၤ အဝဲအသဟီၣ်သ့ၣ်တဖၣ်န့ၣ်မ့ၢ်နီၤ လီၤတဲာ်ဝဲဒၣ်ထီဃၢဖှံ နီၤ လီၤတဲာ်ဆံးရၤလဲၣ် ဖဲန့ၣ် ပှၤကသံဝဲဒၣ်တမံၤလၢယဲ လၢညါန့ၣ် လၢညါတခါန့ၣ် တၢၤလီၤတဘျီန့ၣ် ပှၤသံဝဲဒၣ်ထဲထဲအံၤ ဘၣ်ဆၣ်န့ၣ် ပှၤသံထဲထဲတကးဘၣ် ပှၤသံလၢကကွဲၢ်ညါနီၤ အအံၤခါန့ၣ် လၢခဲခဲအတ့ထီၣ်ဝဲအသီတခါန့ၣ် ဆဲးဝဲဒၣ်လၢမ့ၢ်တၢၤလီၤတဘျီလၢ ကတၢၤဝဲဒၣ်လၢ city ပူၤမ့ၢ် တၢ်တရၢပှၤတၢၤဝဲဒၣ်လၢ city ပူၤ တမ့ၢ်ပှၤခးထီၣ်ဝဲလၢ missile အလိၤဘၣ် တၢ်တကျဲၤန့ၣ် ပှၤခးဝဲဒၣ်လၢကဘီယူၤအလိၤမ့ၢ်နီၤ ပှၤခးဝဲလၢကဘီယူၤ jet အလိၤ ကဘီယူၤခးတၢ်တရၢန့ၣ်အလိၤ တၢၤလီၤတဘျီန့ၣ် at least န့ၣ် တကကွဲၢ်ကဘၣ်သံဝဲဒၣ်န့ၣ်လီၤ. ဒီးတၢ်တခါအံၤဟီဒုန့ၣ် တဲဝဲဒၣ်လၢ အဝဲ အတဲဝဲဒၣ်ခီန့ၣ် ယကွဲးနီၣ်ဃာ်ဖဲက့ၤ အဃၢန့ၣ် အဃၢန့ၣ် အိၣ်ဝဲဒၣ်360 ကံလိတၤမ့ၢ်နီၤ, 360 ကံလိတၤန့ၣ် ဘၣ်ယၤအကွဲးဝဲဒၣ်ဖဲယဲ 360 ကံလိတၤနီၤ, ဒီးအဝဲ ဒ်သိးပတဲန့ၣ်မ့ၢ်နီၤ အဝဲမၤတၢ်န့ၣ် ဆူၣ်န့ၢ်ဒံးဝဲဒၣ် လၢအပူၤကွံာ် B29 တခါန့ၣ် 24 စးန့ၣ်လီၤ. ကဆူၣ်န့ၢ်ဒံးဝဲဒၣ်လၢအပူၤကွံာ်တၢၤလီၤဝဲဒၣ်လၢ Hiroshima ကၠိ B29 န့ၣ် 24 စးန့ၣ်လီၤ. ဒီးအမဲရကၤကတ့ထီၣ်ဝဲခဲခဲအသီတခါအံၤန့ၣ် ဒ်သိးပတဲန့ၣ် လီၤလီၤဆီဆီလၢတၢ်ကဘၣ်ခးအီၤလၢကဘီယူၤအလိၤန့ၣ်လီၤ. ဒီးအဝဲဒ်သိးပတဲန့ၣ် လၢညါတခါနာ်က့န့ၣ် အလဲၤတၢၤလီၤဝဲဒၣ်လၢကဘီယူၤလီၤ. ဒီးခဲခဲတခါန့ၣ် ပတဲတ့ၢ်မးလၢ nuclear လၢပှၤတီထီၣ်တီလီၤဝဲသ့မ့ၢ်နီၤ, အဃိန့ၣ်ဒီးပှၤခးဝဲဒၣ်သ့လၢကဘီယူၤလိၤန့ၣ် ကဘီယူၤန့ၣ် ကဘၣ်မ့ၢ်ဝဲဒၣ်ထဲကဘီယူၤ F-35A တခါဧိၤန့ၣ်လီၤ. ဘီယူၤ F-16 တီတသ့ဘၣ်, ခးဝဲတန့ၢ်ဘၣ် nuclear ခိၣ်သၣ်ဃံလၢ အမဲရကၤကတ့ထီၣ်ဝဲအသီခဲခဲတခါအံၤန့ၣ် အခးဝဲဒၣ်ကသ့ဒၣ်ထဲလၢကဘီယူၤ F-35 လၢအပီၣ်ထီၣ်သီခဲခဲအံၤ မ့ၢ်ဒိၣ်သၣ်ဒိၣ်မးနီၤ, အဝဲအံၤတခါန့ၣ်အလိၤန့ၣ်လီၤ. ဒီး nuclear nuke ခိၣ်သၣ်ဃံတခါအံၤန့ၣ် အိၣ်ဝဲဒၣ်ဒီး တဲဝဲဒၣ် အလၢအမ့ၢ်ခးလီၤဝဲ အမ့ၢ်တၢၤလီၤဝဲန့ၣ်နီၤ အဝဲတၢ်ထုးဃၢလၢဟီၣ်ခိၣ်န့ၣ်မ့ၢ်နီၤ gravity န့ၣ် ကယူဝဲဒၣ်မ့ၢ်နီၤ ဟီၣ်ခိၣ်တၢ်ထုးဃၢ, ဟီၣ်ခိၣ်အ gravity န့ၣ် အတၢ်ထုးဃၢန့ၣ် ကထုးအီၤ ကဆူးအီၤမ့ၢ်နီၤ ကဆူးအီၤအဃိန့ၣ် အဝဲမ့ၢ်လီၤန့ၣ် အလၢဒိၣ်မး ဒီးကလီၤဝဲဒၣ်ဆီးဝဲဒၣ်ဆူ ဟီၣ်ခိၣ်လာ်န့ၣ် ယီၤယီၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပကတဲတ့ၢ်မးလၢက့ၤထိၣ်သတြီၤဝဲဒၣ်ဒ်သိးလၢအပူၤကွံာ် လဲၤတၢၤလီၤဝဲဒၣ်လၢ Hiroshima ကၠိဖဲဘံ အဝဲဒၣ်ကိးဝဲဒၣ် B-29 လ့ဒိဘှါ ခဲခဲအံၤတမ့ၢ်လ့ဒိဘှါလၢၤဘၣ်နီၤ အဃိဒီးခဲခဲအံၤကဆူၣ်န့ၢ်ဒံးဝဲဒၣ်လၢညါန့ၣ်လီၤ. အဝဲန့ၣ်ပတဲန့ၣ်လိာ်သး ဒီးတဲဝဲဒၣ်ဒ်လဲၣ် က့ၤဆဲးက့ၤတၢ်ဂီၤမူစဲးဖိ တဲဝဲဒၣ်လၢ တၢ်တခါအံၤန့ၣ် တဲဝဲဒၣ်လၢကတ့ထီၣ်ဝဲဒၣ်ဒီးကခးဝဲဒၣ်ဒီးကဘီယူၤဒီး ဖဲလၢယတၢ်ဂီၤတၢ်ဖီၣ်ဝဲလၢယတထံၣ်လၢၤလၢ အဘ့ၣ်အါတလၢလံ တဲဝဲဒၣ်ဒ်မ့ၢ်နီၤ တဲဝဲဒၣ်လၢကခးဝဲဒၣ်ဒီးကဘီယူၤတခါအံၤလီၤ. သုကွၢ်ဝဲဒၣ်ဖဲအံၤနီၤ အဝဲအံၤ ကခးဝဲဒၣ်ဒီးကဘီယူၤတခါအံၤလီၤ. ပှၤကဘီယူၤအဂၤခးတန့ၢ်ဘၣ် ဒီးတတ့ဝဲဒၣ်အါအါဘၣ် အမဲရကၤန့ၣ်နီၤ ကတ့ဝဲဒၣ်အါကတၢၢ်န့ၣ် အဖျၢၣ် 50 လီၤ. ကတ့ဝဲဒၣ်အါကတၢၢ်န့ၣ် အဖျၢၣ် 50 လီၤ. ဒီးဒွးဝဲဒၣ်အဖျၢၣ် 50 န့ၣ် အယၢလံမ့ၢ်နီၤ အမ့ၢ်သးတ့ဝဲဒီဒူၣ်န့ၣ်တ့ဝဲသ့လီၤ. နာ်က့ အဒွးဝဲထိၣ်ကွၢ်ဒွးကွၢ်ဝဲဒၣ်န့ၣ် လီၤတံၢ် ထိၣ်ကွၢ်ဒွးကွၢ်ဝဲဒၣ်ဝံၤကၠီလံန့ၣ် အတၢ်တလိၣ်အါဘၣ် အတၢ်ကလိၣ်လီၤဖဲအဖျၢၣ် 50 လီၤနီၤ. မ့ၢ်ဘၣ်ဒုးဒီးတရူးမ့ၢ်ဂ့ၤ မ့ၢ်ဘၣ်ဒုးဒီး Russia မ့ၢ်ဂ့ၤနီၤ မ့ၢ်ဘၣ်ဒုးဒီးဒုၣ်ဒါဖဲလဲၣ်ဖဲလဲၣ်မတၤဂ့ၤန့ၣ်နီၤ ဒီးဝဲအဖျၢၣ် 50 ဒီးကဘီယူၤအဘ့ၣ်ပှဲၤန့ၣ် မ့ၢ်လဲၤပျၢ်လီၤဝဲတဘ့ၣ်န့ၣ် ပှဲၤပှဲၤမ့ၢ်နီၤ ထိၣ်ကွၢ်ဒွးအဃိန့ၣ် အတၢ်တလိၣ်အါန့ၢ်ဝဲဒၣ်အဖျၢၣ် 50 ဘၣ်. အဃိဒီးအမဲရကၤကတ့ဝဲဒၣ်ထဲအဖျၢၣ် 50 အိၣ်ဒီးကတ့ထီၣ်ဝဲဒၣ်ခဲခဲမ့ၢ်နီၤ ဘၣ်မနုၤဃိလဲၣ် ထံၣ်ဝဲဒၣ်လၢတရူးန့ၣ် အတၢ်လဲၤချ့မးဒီး ဒ်သိးပတဲဝဲဒၣ်န့ၣ် nuclear န့ၣ် အိၣ်ဝဲဒၣ်တဘျုးကလုာ်ညါ အခါဒီးပတဲဒၣ် nuclear ခိၣ်သၣ်ဃံလၢပှၤခးဝဲဒၣ်လၢကဘီယူၤ ဒီးလၢအဝဲ မ့ၢ်ကအုတခါန့ၣ် မ့မ့ၢ်လၢ nuclear လၢအဖးဒိၣ်လၢပှၤဆီလီၤဝဲဒၣ်တၢ်ပူၤ ဟးထီၣ်ဝဲဒၣ်လၢမျိာ်ဖးဒိၣ် missile လၢ ပှၤတီဝဲဒၣ်လၢ ICBM အလိၤနီၤ လၢ hypersonic အလိၤဂၤန့ၣ် လီၤဆီဆီကဒီး အန့ၣ်ခါန့ၣ် လီၤဆီဆီ အဃိဒ်သိးပတဲန့ၣ် nuclear အိၣ်ဒီးအဒိၣ်ဒီးဆံး အခါဒီး nuclear လၢကဘၣ်တၢ်ခးလၢကဘီယူၤ လၢအအိၣ်လၢတၢ်ပူၤဟးထီၣ်လၢအကီၢ်လဲၤဃီၤဝဲဒၣ်ဆူကီၢ်အဂီၤတဘ့ၣ်အံၤန့ၣ် ပှၤခးဝဲဒၣ်လၢ missile လၢမျိာ်ဖးဒိၣ်အလိၤ ဒ်သိးပတဲန့ၣ် အိၣ်အမျိုးမျိုး ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ NATO န့ၣ် ထံၣ်ဝဲဒၣ်လၢခဲခဲန့ၣ် တၢ်အိၣ်သးအခြေအနေတဂ့ၤဘၣ် ဒ်သိးယတဲမၤကအု အဝဲသ့ၣ်န့ၣ် ကဘၣ်က့ၤမၤဂ့ၤထီၣ် ကဘၣ်က့ၤ upgrade ထီၣ်က့ၤ ကဘၣ်မၤချ့ထီၣ်က့ၤဝဲဒၣ်အ nuclear အဝဲၤလီၢ်သ့ၣ်တဖၣ်န့ၣ်န့ၣ်မ့ၢ်နီၤ ဒီးဒ်သိးပတဲန့ၣ် nuclear လၢအပူၤကွံာ်န့ၣ် အအိၣ် ဒီးပှၤပာ်မံအီၤလၢအလီၢ်ကျဲဖဲဖဲန့ၣ် တၢ်ဖံးတၢ်မၤတလိၣ်တအိၣ်ဘၣ်မ့ၢ်နီၤ ပှၤတ့ဝံၤဒီးအိၣ်ဖဲဖဲန့ၣ် ပအိၣ်လၢပှၤကတီၤပှၤသး ဒီးစ့ၢ်ကီးန့ၣ်တဟဲနီတမံၤလၢတၢ်ကလိၣ်ဘၣ်အီၤယံၢ်ဘၣ် ဒီးခဲခဲခီဖျိသးလၢတၢ်ကလိၣ်ဘၣ်ဝဲဒၣ်အဃိန့ၣ် ပတဲတ့ၢ်မးလၢဟီၣ်ခိၣ်မုၢ်မ့ၢ်ဖျိးဘၢဒီး ကဘၣ်လဲၤခးပျီ ကဘၣ်လဲၤခွံပျီ ဘၣ်မၤကဆှဲကဆှီထီၣ်က့ၤအစဲးဖိနီၤ ခဲကအုဘၣ်လၢအဝဲထီၣ်အ့ၣ်ထီၣ်ကျးနခးတပိၢ်ဝဲတမ့ၢ်တၢ်ဂ့ၤဘၣ် အဃိသတးန့ၣ်ဒီး NATO တဲဝဲဒၣ်နီၤ ခဲခဲန့ၣ် ကဘၣ်မၤဝဲဒၣ် ဒီး nuclear လၢအအိၣ်ဝဲဒၣ်လၢအဝဲၤလီၢ်အလီၢ်ကျဲ အိၣ်ယံၤအိၣ်ထၢတရၢန့ၣ် အဝဲသ့ၣ်က့ၤမၤဘၣ်က့ၤဝဲ က့ၤမၤမူထီၣ်က့ၤ မၤဖုသံနီၣ်ထီၣ်က့ၤဝဲ ဒ်သိးလၢက ready အသးဒီး တၢ်ဘၣ်ကွၢ်ဆၢၣ်မဲာ်လၢဒုၣ်ဒါခါဆူမဲာ်ညါ ခီဖျိသးလၢခဲခဲတၢ်အဘူးထီၣ်ဖးဒိၣ်ညါန့ၣ်လီၤ. ဒီးဘၣ်မနုၤအဃိလဲၣ် လၢအပူၤကွံာ်န့ၣ်ဒီး အိၣ်လၢပှၤတ့ထီၣ်ဝံၤဒီးအိၣ်အလီၢ်တဖျၢၣ်တဖျၢၣ် ခဲခဲန့ၣ် အတဘၣ်ပာ်ဝဲကန့ၣ်လၢၤဘၣ်နီၤ NATO တဲဝဲဒၣ်လၢခဲခဲန့ၣ် အဝဲသ့ၣ်န့ၣ် ကပာ်ဝဲဒၣ် ကဟံးထီၣ်ဝဲဒၣ် nuclear လၢအလီၢ်ကျဲသ့ၣ်တဖၣ်န့ၣ် အိၣ်လၢအဒၢပူၤန့ၣ် ကဘၣ်ဆီလီၤဝဲဒၣ်လၢအလိၤတခါတခါတခါ ကဆီလီၤဒၣ်လၢအလိၤလိၤစံးတၢ်န့ၣ် ယတဲတဘၣ်အံၤဘၣ် အဒ်သိးလၢကဘၣ်ထီထီၣ်ဃာ်ဝဲဒၣ်လၢ missile အလိၤ မ့ၢ်ဧါ တၢခံသၢနတူၢ်လီၤခလိာ် password ဒီးကယူၤထီၣ်ဝဲ မ့တမ့ၢ်ဘၣ်န့ၣ် မ့ၢ်တအိၣ်ပာ်လၢ standby ဘၣ် ဘၣ်မနုၤအဃိလဲၣ် NATO တဲဝဲဒၣ်သးဘၣ် ခဲခဲန့ၣ်နီၤ NATO အမဲရကၤသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ် အ nuclear သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢ standby လီၤနီၤ တမ့ၢ်လၢနပာ်ပာ်မံအီၤ နပဲဘၢအီၤကန့ၣ် တမ့ၢ်ဘၣ် နဘၣ်ထီထီၣ်ဃာ်ဝဲဒၣ် ထီထီၣ်လၢမျိာ်အလိၤနီၤ မ့ၢ်ထီထီၣ်လၢကဘီယူၤလိၤကျါ နဘၣ်ထီထီၣ်ဃာ်လၢကဘီယူၤလိၤနီၤ ကအိၣ်ပာ်ဝဲဒၣ်ခဲလၢာ်ခဲဆ့လၢ standby အဂီၢ်န့ၣ် မ့ၢ်တၢ်လၢအရ့ဒိၣ်န့ၣ်န့ၣ်လီၤ. ဒီးခီဖျိသးလၢခဲခဲန့ၣ် ဒ်သိးယတဲန့ၣ် အမဲရကၤထံၣ်ဝဲဒၣ်လၢတရူးန့ၣ် အဝဲတ့ထီၣ်ဝဲဒၣ် nuclear န့ၣ် ချ့မးအဃိသတးန့ၣ် အဝဲနာ်က့န့ၣ် ကတ့ထီၣ်ဝဲဒၣ် nuclear လၢအသီသီ ဒီးတလိၣ်လၢခးကၠိလိာ်သးဘၣ်နီၤ တလိၣ်လၢနမ့ၢ်ခးကၠိလိာ်သးယဲန့ၣ်ဒီး အလၢဒိၣ်ကလီၤတဲာ်ဒီး ကအုဒီး အဝဲ ကဘၣ်သံဝဲဒၣ်ပှၤဟီၣ်ခိၣ်ဖိအါမးနီၤ အဝဲသ့ၣ်မ့ၢ်လိၣ်လၢကဘၣ်ခးဝဲဒၣ်ကီၢ်တဘ့ၣ်န့ၣ်ဒီး ကသူဝဲဒၣ်လၢကီၢ်တဘ့ၣ်န့ၣ်အဂီၢ် မ့ၢ်လိၣ်ခးပှၤကညီခံ million ဒီး ကခးဝဲဒၣ်လၢပှၤခံ million အဂီၢ် တ့ထီၣ်ဝဲဒၣ်ဒီးတခါတခါခါဒၣ်ဝဲအိၣ်ဝဲဒၣ်ဒီး ပကတဲလဲၣ် အိၣ်ဝဲဒၣ်ဒီး အိၣ်ဝဲဒၣ်ဒီးအစးဒၣ်ဝဲစုာ်စုာ်မးနီၤ အိၣ်ဝဲဒၣ်ဒီးအစးဒၣ်ဝဲစုာ်စုာ်န့ၣ်လီၤ. ဒီးခဲခဲအံၤန့ၣ် ခဲခဲအံၤန့ၣ်နီၤ အဝဲ Putin န့ၣ် အဝဲကလဲၤအိၣ်သကိးဝဲဒၣ် North Korea ဒီး North Korea သူၣ်ပိၢ်သးဝးဒိၣ်မး ကတဲာ်ကတီၤန့ၢ်ဝဲအလီၢ်ကျဲ ကတဲာ်ကတီၤန့ၢ်ဝဲလီၢ်ကျဲလၢကတိၢ်လီၤဝဲဒၣ် Putin နီၤ Putin န့ၣ် စးထီၣ်လၢအကဲထီၣ်ကီၢ်ခိၣ်န့ၣ် အဝဲလဲၤအိၣ်ကိးဝဲဒၣ် North Korea လၢအနီၢ်ကစၢ်န့ၣ် တဘျီ ဖဲလၢ Kim Jong Un အပၢ်စိၤ တဲဝဲဒၣ် ဖဲလၢ 2020 နီၤ, ဒီးလၢခဲခဲအံၤမးလီၤ ကလဲၤကဒီးဝဲဒၣ်အသီတဘျီ, ကလဲၤကဒီးဝဲဒၣ်အသီတဘျီလၢ Kim Jong Un ပၢဒၣ်ခဲခဲအစိၤနီၤ, အဃိန့ၣ်ဒီးပှၤ North Korea ဒီး Kim Jong Un သ့ၣ်တဖၣ်န့ၣ် သူၣ်ပိၢ်သးဝးဒီး အိၣ်ခိးကွၢ်ဝဲဒၣ်အခိၣ်ဒီးကတဲာ်ကတီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤဒိလီၤဝဲဒၣ်လၢ satellite ဒီးအဖျါဝဲဒၣ်မ့ၢ်နီၤ, အိၣ်ခိးကွၢ်လၢ်ဝဲဒၣ် Putin အကျဲလၢတၢ်သူၣ်ပိၢ်သးဝးန့ၣ်လီၤ. ဒီးဒ်သိးပတဲန့ၣ်နီၤ အဝဲဒၣ် မ့ၢ်ဝဲဒၣ်ပာ်ဖျါထီၣ်ဝဲဒၣ်ဒ်သိးလၢဟီၣ်ခိၣ်ဒီတဘ့ၣ်ပှၤကထံၣ်ဝဲဒၣ်အီၤ အဝဲဒၣ် Putin နာ်က့န့ၣ် အအိၣ်ဒီးအသကိး, North Korea နာ်က့န့ၣ် အိၣ်ဒီးအသကိး, ဒီးအဝဲသ့ၣ်အဒ့အတၢ်လဲလိာ် တၢ်ထီလဲလိာ်သးဒီးထီလဲလိာ်သး ဟ့ၣ်လိာ်သးလၢ တၢ်ကူၣ်ဘၣ်ကူၣ်သ့ဒ်သိးပတဲန့ၣ်နီၤ အဝဲဒၣ် Russia လိၣ်ဘၣ်ဝဲဒၣ် North Korea အကျိချံ ဒုးတၢ်ဒီး Ukraine ခဲခဲအံၤ, ဘျီဒီး North Korea လိၣ်ဘၣ်ဝဲဒၣ် Russia တၢ်ကူၣ်ဘၣ်ကူၣ်သ့ တ့ထီၣ် rocket တ့ထီၣ် nuclear မနုၤမတၤ တ့ထီၣ်စုကဝဲၤမ့ၢ်ဧါ, ဒီး အဝဲ North Korea လိၣ်ဘၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်လၢက support ဝဲဒၣ်ထံဖိကီၢ်ဖိဒ်သိးယတဲန့ၣ် North Korea န့ၣ် အဖှီၣ်မးနီၤ အဝဲ ကီၢ်ခိၣ်ကီၢ်နၢ်ဒီးမၤထဲ nuclear ထဲတၢ်စုတၢ်ဝဲၤလီၤ. အထံကီၢ်သ့ၣ်တဖၣ်န့ၣ် စံးဘှီယံၤတအိၣ်ဘၣ်. အဖီခိၣ်န့ၣ်ဒီး အဲၣ်ဒိးနဲၣ်ပၠးဝဲဒၣ်န့ၣ်ဒီး Putin နာ်က့န့ၣ်နီၤ စးထီၣ်ဝဲဒၣ်ဖဲအဝဲလဲၤမၤတၢ်ဒုးဒီး Ukraine ဝံၤ စှၤလါဝံၤလီၢ်ခံ ICJ, ICC ထုးထီၣ်တၢ်ကလုၢ်လၢ ထုးထီၣ်ဝဲဒၣ်လံာ်လၢဖီၣ်အီၤ, အဃိန့ၣ် ထံကီၢ်လၢအအိၣ်ဝဲဒၣ်အကဲ အမ့ၢ်ကဲဝဲဒၣ် member လၢ ICJ တရၢန့ၣ် အဝဲမ့ၢ် Putin မ့ၢ်လဲၤလၢကီၢ်န့ၣ် ကဘၣ်ဖီၣ် Putin. အဃိန့ၣ် Putin န့ၣ် ကလဲၤကီၢ်ဖဲလဲၣ်တဘ့ၣ်ဖဲလဲၣ်တဘ့ၣ်န့ၣ် အဘၣ်ပလီၢ်အသး, အကဘၣ်လဲၤဝဲဒၣ်လၢအလဲၤဝဲသ့လီၤ. လဲၤမ့ၢ်တသ့ဘၣ်ဒီး လဲၤဝဲမ့ၢ်တဘၣ်ဘၣ်ဒီး တၢ်ကဖီၣ်အီၤလီၤ. ဘၣ်ဆၣ်န့ၣ် တမ့ၢ်လၢကီၢ်လၢအအိၣ်ဝဲဒၣ်လၢ ICJ ကိးဘ့ၣ်ဒဲးန့ၣ် ကဖီၣ် Putin တမ့ၢ်ဘၣ်, တနီၤနီၤဒ်န့ၣ် အအိၣ်ဃိလၢ Putin လီၤ. အအိၣ်စ့ၢ်ကီး အဃိန့ၣ် Putin န့ၣ် ကဟးကီၢ်ကိးဘ့ၣ်ဒဲးတသ့ဘၣ်, ကဟးဝဲဒၣ်ဒ်သိးလၢအပူၤကွံာ်န့ၣ် ဟးဝဲတသ့လၢၤဘၣ်. ဘၣ်မနုၤအဃိလၢ အဝဲနာ်က့ဒီးအိၣ်ဝဲဒၣ်ဒီး တၢ်ဖီၣ်အနီၣ်ဂံၢ်လၢပှၤကဖီၣ်အီၤမ့ၢ်နီၤ. အဖီခိၣ်န့ၣ်ဒီး အဝဲဒၣ်န့ၣ် ကဘၣ်လဲၤဝဲဒၣ်ထံကီၢ်လၢအလဲၤဝဲသ့န့ၣ်လီၤ. ဒီးကလဲၤဝဲဒၣ်လၢ North Korea ဒီးခဲခဲအံၤန့ၣ် North Korea တရူး Russia, Iran ကွၢ်လီၤအမဲာ် တဲသကိးဝဲဒၣ်လၢကမၤဝဲဒၣ် nuclear project ကတ့ထီၣ်ဝဲဒၣ် nuclear စုကဝဲၤ ဒ်သိးပတဲန့ၣ်နီၤ ထံကီၢ်ဒီဒူၣ်လၢအမိၣ်သးတ့သး nuclear နာ်က့ တၢ်ကူၣ်ဘၣ်ကူၣ်သ့တထီၣ်ဘးဘၣ်. အကီၢ်ပူၤန့ၣ် အဝဲဒၣ် ဟီၣ်လာ်တၢ်ထူးတၢ်တီၤတအိၣ်လၢကဒိးန့ၢ်ဘၣ်ဝဲဒၣ် uranium အသိး ဟီၣ်လၢကတ့ထီၣ် nuclear ဘၣ် အိၣ်လၢလၢပှဲၤပှဲၤဘၣ် တနီၤနီၤတအိၣ်ဘၣ် တနီၤအိၣ်တထီၣ်ဘးဘၣ်မ့ၢ်ဧါ. အဃိန့ၣ်ဒီးကဘၣ်ဖီၣ်လီၤစု အဃိန့ၣ် တဖှဲးဒီးတဖှဲးဒၣ်ဝဲန့ၣ် အကွၢ်လီၤအမဲာ် ဒီးအဖီၣ်လီၤစုဒၣ်ဝဲစုာ်စုာ်န့ၣ်လီၤ. အဃိန့ၣ်ဒီး ဒ်သိးပတဲန့ၣ် က့ၤကွၢ်ဒၣ်ဂ့ၤလၢအဝဲတခီပၤလၢ Joe Biden တဲဝဲဒၣ်လၢ ပဝဲဒၣ် democracy, democracy အစိအကမီၤ democracy အသနူ လၢပၢဝဲဒၣ်ဟီၣ်ခိၣ်ခဲခဲန့ၣ် ပဘၣ်ဒုးဂံၢ်စၢ်တသ့ဘၣ်နီၤ. ဆူမဲာ်ညါန့ၣ်နီၤ အဝဲဒၣ်ဟီၣ်ခိၣ်န့ၣ် ကဘၣ်တၢ်ပၢလၢ democracy လီၤ. အဃိန့ၣ်ဒီး NATO အမဲရကၤနီၤ အဝဲလၢန့ၣ်တဒူၣ်နာ်က့ ဘၣ်ကွၢ်လီၤမဲာ်ဒီး ဘၣ်တဲလဲၤလူၤ ဘၣ်ကျဲၤလဲၤလူၤ ဘၣ်ကတီၤသးဒ်သိးလၢန့ၣ်တဒူၣ်န့ၣ် သုမုၢ်တနံၤန့ၣ် သုတဟဲမၤနၢၤအီၤတဂ့ၤန့ၣ်လီၤ. အဃိန့ၣ်ဒီး တၢ်လၢအဝဲသ့ၣ်မၤဝဲသ့ၣ်န့ၣ် ကဘၣ်မၤဝဲကတဲာ်ကတီၤဝဲဒၣ်, ဒီးခဲခဲအံၤတၢ်လၢအဝဲသ့ၣ်မၤစၢၤဝဲဒၣ် Ukraine န့ၣ် မ့ၢ်ဝဲဒၣ်အဖီၣ်ဃာ်ဟံးဃာ်ဂၢၢ်ကျၢၤဝဲဒၣ် အ democracy အသနူ အ democracy အဘီ အစိအကမီၤသ့ၣ်တဖၣ်လၢပၢဝဲဒၣ်ဟီၣ်ခိၣ်န့ၣ်လီၤ. ဒ်သိးလၢ Ukraine တဘ့ၣ်န့ၣ် မ့ၢ်လီၤဝဲဒၣ်လၢ Russia အစုပူၤန့ၣ် Euro န့ၣ် အဝဲ တၢ်ဘၣ်ယိၣ်အါထီၣ် ဘျီန့ၣ် အဂံၢ်စၢ်လီၤဖးဒိၣ်ညါ. အဃိန့ၣ် ခဲခဲန့ၣ် တၢ်လၢတၢတပတီၢ်န့ၣ် အဝဲသ့ၣ်န့ၣ် သ့ဒၣ်လၢကဘၣ် support ဝဲဒၣ်လၢလၢပှဲၤပှဲၤန့ၣ်လီၤ. ဒီးဖဲမဟါကအု ယတဲတၢ်တဲဒၣ်တစဲးဒံး တဲတသ့ဒၣ်အိၣ် 18 မံးလံတဝံၤဒံး, အဝဲဖဲမဟါကအုတၢ်အိၣ်ဖှိၣ်လၢပှၤ submit ဝဲဒၣ် the peace in Ukraine တခါန့ၣ်မ့ၢ်နီၤ, ပကတဲန့ၢ်လိာ်သးတစဲးဖိ Putin ဃ့တၢ် Ukraine တူၢ်လိာ်တသ့, Zelensky တူၢ်လိာ်တသ့, Zelensky ဃ့ထီၣ်တၢ် Russia တူၢ်လိာ်တသ့, ဒီးခဲခဲအံၤန့ၣ် Russia န့ၣ် ကတီၤဝဲဒၣ်အသုးနွံကလီၢ်ဂၤ, ကတီၤဝဲဒၣ်လၢ front line ဘၣ်မနုၤအဃိလဲၣ် ဒ်သိးပတဲန့ၣ်နီၤ Putin တဲဝဲဒၣ်လၢယဃ့တၢ်ဒ်အံၤ Ukraine တူၢ်လိာ်တသ့, မ့ၢ်အဃ့တၢ်မဟါသၢထံၣ်သုနီၣ်ဘၣ်ဒီး အတဲန့ၣ်မ့ၢ်နီၤ, Ukraine တဘၣ်နုာ်လီၤလၢ NATO ဘၣ်, Ukraine ကဘၣ်ဟ့ၣ်လီၤဒၣ်ကီၢ်လၢထီၣ်န့ၢ်သ့ၣ်တဖၣ်န့ၣ်, ဘၣ်န့ၣ် အဝဲဒၣ် ကီၢ်မုၢ်နုာ် Ukraine အသိၣ်မှံၤသ့ၣ်တဖၣ်လၢ sanction ယၤန့ၣ် ကဘၣ်ထုးဝဲဒၣ်တၢ် sanction သ့ၣ်တဖၣ်န့ၣ်ခဲလၢာ်မ့ၢ်ဧါ. မ့ၢ်တူၢ်လိာ်ဘၣ်န့ၣ်နီၤ အဝဲဒၣ် deal သ့ၣ်တဖၣ်န့ၣ် ကဟဲအါထီၣ်လီၤ. Deal သ့ၣ်တဖၣ်န့ၣ် ကဟဲအါထီၣ်လီၤအဖီခိၣ်န့ၣ်ဒီး ကဃ့အါထီၣ်ဝဲဒၣ်အဖီခိၣ်န့ၣ် ခဲအံၤန့ၣ် ဒ်သိးပတဲန့ၣ် မ့ၢ်အမၤ တၢ်ကစီၣ်တတဲစ့ၢ်ကီးဝဲဒၣ်လၢ မ့ၢ် Putin န့ၣ် တဲနီၢ်ကီၢ် မ့ၢ်အတဲပျံၤတၢ် တခါလၢပတသ့ၣ်ညါဒံးဘၣ်. ဘၣ်ဆၣ်သနာ်က့ တဲဒုးတဲဝဲဒၣ်သပှၢ်ကတၢၢ်လၢတၢ်ကစီၣ်ပာ်ဖျါဝဲဒၣ် ကတီၤဝဲဒၣ်သုးနွံကလီၢ်ဂၤလၢ front line လၢကမၤဆူၣ်ထီၣ်ဝဲဒၣ်တၢ်ဒုး လၢကလဲၤဒုးဆူၣ်ထီၣ်ဝဲဒၣ် Ukraine န့ၣ်လီၤ. တဲဝဲဒၣ်ကဲန့ၣ် ဘၣ်မနုၤအဃိလဲၣ် တဲဝဲဒၣ်လၢယဃ့နၤကဲကဲကဲ နတမၤ နတတူၢ်လိာ် မ့ၢ်ဧါ. လၢနဒိၣ်ဒီးယတူၢ်လိာ်သ့ဝဲလဲၣ် မ့ၢ်ဧါ. ယဲယတၢ်ဃ့နာ်က့န့ၣ် နတတူၢ်လိာ် ယတူၢ်လိာ်သ့ဝဲလဲၣ် မ့ၢ်ဧါ. အဃိန့ၣ် အတၢ်ဃ့န့ၣ် ကျဲတဘိဒီးတဘိဒီးတပိာ်လီၤခံဘၣ် လဲၤလၢမုၢ်နီၤတဂၤ လဲၤလၢမုၢ်နုာ်တဂၤ လဲၤလၢမုၢ်ထီၣ်တဂၤ အဖီခိၣ်န့ၣ်ဒီး Putin ဝဲဒၣ်ယဃ့နၤ နတတူၢ်လိာ်ဘၣ်အဃိသတးန့ၣ်ဒီး ခဲခဲအံၤန့ၣ် ဒ်ကဟဲဆူၣ်ထီၣ်ဝဲဒၣ်န့ၣ်လီၤ. တၢ်ဃ့သ့ၣ်တဖၣ်န့ၣ် ကဆူၣ်ထီၣ်ဒီး ကတီၤဝဲဒၣ်သုးလၢကနုာ်လီၤ ခးဆူၣ်ထီၣ်ဝဲဒၣ် Ukraine န့ၣ်လီၤ. တဲဝဲဒၣ်ဒ်န့ၣ်န့ၣ် ဒီးလၢတၢ်အိၣ်သးခဲလၢာ်ခဲဆ့အဖီခိၣ်လၢစးထီၣ်အသးလၢ Ukraine ဒီး Russia တၢ်ဒုး, စးထီၣ်သးလၢ Ukraine န့ၣ် အဲၣ်ဒိးဝဲနုာ်ဆူ NATO ဒီး Russia ဟီဒီးအစံးအိၣ်ဘၣ်လၢအလီၢ်ကီၢ်ပှၤကီၢ်, ဒီးအလဲၤခးဝဲဒၣ် Ukraine အကီၢ်လၢ Crimea 2013, ဒီးခးကဒီးဖဲ 2022, 2022 February 24 သီဖဲ Ukraine မုၢ်ထီၣ်တခီပၤန့ၣ် ကီၢ်ရ့ၣ်လွံၢ်ဘ့ၣ်န့ၣ် ဟံးဝဲကၠီလံ, တဲဝဲဒၣ်လၢညါန့ၣ် သးတၢ်လီၤတၢ်လီၢ် အတၢ်လဲၤလဲၤလီၤ. တဲဝဲဒၣ်ကဲန့ၣ် အဃိန့ၣ် သးဘၣ်ဟံးက့ၤန့ၣ်လီၤ. ဟ့ၣ်ယၤမူကဆူ ယကပတုာ်ဝဲဒၣ်တၢ်ဒုးခဲလၢာ်န့ၣ်လီၤ. အဝဲဒီးကဲထီၣ်သးတသ့ဘၣ်. တဲဖဲလဲၣ်တဲန့ၣ် ကဲထီၣ်သးသ့ဝဲဒၣ်တခါန့ၣ် Ukraine န့ၣ် ကဒုးဝဲဒၣ်ဒီးကထီလၢဝဲဒၣ်ဒီးအသးသမူ, ဒီး Ukraine သုးလၢအအိၣ်လၢတၢ်မဲာ်ညါလဲၤဒုးဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် တဲဝဲဒၣ် သးဝဲဝဲဒၣ်န့ၣ် ပမူပဒါအိၣ်ဝဲဒၣ်လၢ ပဘၣ်ဒုးတၢ်လီၤ. အဃိန့ၣ် ပှၤလၢအမူဒါအိၣ်လၢဆှၢတၢ်စုထီၣ်ဝဲအကျါန့ၣ် ဆှၢ, ဝဲဒၣ်န့ၣ်အိၣ်လၢပဒုးန့ၣ်ပဒုးလီၤ. ဒီးပှၤလၢခိၣ်နၢ်သ့ၣ်တဖၣ်လၢတၢ်ဖီခိၣ်ဒီး မူဒါအိၣ်လၢကဘၣ်ကျဲၤတၢ်ဒီးကျဲၤလီၤ. အဃိန့ၣ်ဒီး ပထံၣ်ဘၣ်ဝဲဒၣ်လၢ Ukraine သ့ၣ်တဖၣ်န့ၣ် အသးသဟီၣ်တလီၤစၢ်ဝဲဒၣ်လၢ ကဒုးတၢ်ဘၣ်နီၤ, ကဒုးတၢ်ဘၣ်အဃိသတးဒီး ဆဲးလဲၤဝဲဒၣ်တၢ်ဒုးဒံး, ဒီးဖဲမဟါကအု ပှၤစဲမံဝဲဒၣ် Peace in Ukraine န့ၣ် ကီၢ်အဘ့ၣ် 100 လဲၤထီၣ်တၢ်အိၣ်ဖှိၣ် ဒ်သိးပတဲန့ၣ်မ့ၢ်နီၤ, ကီၢ်ဒုးအါတက့ၢ်န့ၣ် အိၣ်ဃူဝဲဒၣ်လၢ Ukraine တၢ်ကယၢၤ ဘၣ်ဆၣ်သနာ်က့န့ၣ် ပှၤတတဲဘၣ်ဃးလၢတၢ်ဒုးတၢ်ယၤအဂ့ၢ်အက့ၢ်အဂီၤလၢ သ့ၣ်တဖၣ်န့ၣ်ဘၣ်နီၤ, ဒ်သိးယတဲန့ၣ် ပှၤတဲဝဲဒၣ်အါတက့ၢ်လၢပှၤမၢဝဲဒၣ် Russia ပျဲလီၤက့ၤဖိသၣ်လၢအဖီၣ်န့ၢ်ဝဲဒၣ်သ့ၣ်တဖၣ် အဟံးပှၤဒံၣ်ပှၤဖိသ့ၣ်တဖၣ်န့ၣ်, ဒီးဟ့ၣ်က့ၤဝဲဒၣ် Ukraine အ Zaporizhzhia nuclear power plant တဖျၢၣ်န့ၣ် မ့ၢ်ဧါ, တၢ်သ့ၣ်တဖၣ်န့ၣ်န့ၣ်လီၤ ဒ်သိးပတဲမဟါကအုန့ၣ်, ဒီး ဘၣ်ဆၣ်သနာ်က့န့ၣ်နီၤ ကီၢ်လၢ အဝဲ Putin တဲဝဲဒၣ်လၢ သုထံၣ်ယၤ တၢ်အိၣ်ဖှိၣ်ခံသီဝံၤလံမ့ၢ်ဧါ, တၢ်ကဲထီၣ်တအိၣ်နီတမံၤဘၣ်, ဘၣ်ဆၣ်တၢ်အိၣ်ဖှိၣ်န့ၣ် ကအိၣ်သီတဘျီဒံး, ပှၤကမၤဝဲဒၣ်လၢ Saudi Arabia ဖဲန့ၣ်မ့ၢ်နီၤ, ပှၤကကျဲၤန့ၢ်ဝဲဒၣ်လၢ ပှၤကတဲဝဲဒၣ် Ukraine တၢ်မုာ်တၢ်ခုၣ်, ဘၣ်မနုၤအဃိလဲၣ် Ukraine အဝဲပာ်ဖျါထီၣ်ဝဲဒၣ်တၢ်ဃ့ တၢ်မုာ်တၢ်ခုၣ် ဃ့ဝဲဒၣ်တၢ်ပတုာ်တၢ်ခး ဃ့ဝဲဒၣ်ထံကီၢ်သ့ၣ်တဖၣ်က့ၤ ပာ်ဖျါထီၣ်ထံၣ်န့ၣ်, ဖဲန့ၣ်အကျါန့ၣ် ပကိးဝဲဒၣ်လၢ အဝဲဒၣ် BRICS မ့ၢ်နီၤ, တၢ်လၢ BRICS န့ၣ် အိၣ်ဝဲဒၣ် 11 ဘ့ၣ်ခဲခဲအံၤမ့ၢ်နီၤ, အဝဲ 11 ဘ့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်ဖိ, ခီဖျိသးလၢတၢ်အိၣ်ဖှိၣ်မဟါကအုန့ၣ်နီၤ BRICS သ့ၣ်တဖၣ်န့ၣ် တအၢၣ်လီၤတူၢ်လိာ်ဝဲဘၣ်, အတ vote ဝဲဒၣ်မ့ၢ်နီၤ, အတဆဲးလီၤမံၤလၢတၢ်ထံၣ်ဃုာ်ဒီး Ukraine တၢ်ဃ့သ့ၣ်တဖၣ်န့ၣ်ဘၣ်, ပမ့ၢ်တဲလၢတၢ်ကတိၤယိဖိလၢပနၢ်ပၢၢ်ဒီး အိၣ်ဃူဝဲဒၣ်လၢ Russia တခီပၤန့ၣ်လီၤ. ဘၣ်မနုၤအဃိလဲၣ် ပှၤတရၢဒုး အကဲအမၤတၢ်ဒီး တဖှဲးဃီဒီး Russia မ့ၢ်နီၤ, အဝဲအံၤ ပတဲဝဲဒၣ် BRICS န့ၣ် အကဲဝဲဒၣ်တၢ်တဒူၣ်မ့ၢ်နီၤ, BRICS, BRICS န့ၣ်နီၤ, current member န့ၣ် ခဲခဲအံၤန့ၣ် BRICS န့ၣ် အိၣ်ဝဲဒၣ်ပှၤကီၢ်ယဲၢ်ဘ့ၣ်အံၤလၢပသ့ၣ်ညါဝဲဒၣ် Brazil, Russia, India, China and South Africa, ပှၤတရၢအံၤန့ၣ် ဖဲမဟါကအု ပှၤအိၣ်ဖှိၣ်ဝဲဒၣ်ဖဲ Switzerland န့ၣ် အဝဲသ့ၣ်တအိးထီၣ်အကိာ်ပူၤဘၣ်, တအိၣ်ဝဲဒၣ်လၢ Ukraine အိၣ်တခီပၤဘၣ်မ့ၢ်နီၤ, တထံၣ်ဝဲဒၣ်ဘၣ်, စံးတၢ်န့ၣ်နီၤ အထံၣ်ဝဲဒၣ်လၢ Russia တၢ်မၤန့ၣ်ဘၣ်လီၤ, Russia လဲၤဒုး Ukraine ကီၢ်ခဲန့ၣ် ထံၣ်ဝဲဒၣ်လၢအဂ့ၤလီၤအဘၣ်လီၤက့န့ၣ်မ့ၢ်နီၤ, ဒီးလၢအံၤလၢပှၤကကဲထီၣ်ဝဲဒၣ် BRICS member လၢအသီန့ၣ်နီၤ ဖဲဖဲန့ၣ် အိၣ်ဝဲဒၣ်ကီၢ်တရၢအံၤနီၤ new member ဖဲဖဲန့ၣ် ပထံၣ်ဝဲဒၣ်မနုၤလီၤ Argentina နီၤ, အဝဲဒၣ် Ethiopia, Egypt, Iran, Saudi ဘျီဒုဒီး United Arab Emirates မ့ၢ်နီၤ, အဃိန့ၣ် ပှၤတရၢအံၤပကွၢ်ဒီးအိၣ်အဝဲဒၣ်လၢ Middle East လီၤမ့ၢ်နီၤ, အဃိသတးန့ၣ်ဒီး ဘၣ်ဆၣ်န့ၣ်ဒီး BRICS နီၤ ဖဲမဟါန့ၣ် အဝဲသ့ၣ်တ vote ဝဲဒၣ်ဘၣ်, တဆဲးလီၤမံၤဘၣ်, တအါထီၣ်အခၣ်ဘၣ်နီၤ, လၢအဝဲဒၣ်ထံၣ်ဃုာ်ဝဲဒၣ်ဒီး Ukraine တၢ်ဃ့ဝဲဒၣ်တၢ်မုာ်တၢ်ခုၣ်လၢထံအကီၢ်ဘၣ်, ဒီးလၢအကျါန့ၣ် ပၣ်ဃုာ်ဝဲဒၣ်ဒီးကၠီၣ်တဲၣ်တဘ့ၣ်ဒံးမ့ၢ်နီၤ, ကၠီၣ်တဲၣ်တဘ့ၣ်န့ၣ်နာ်က့န့ၣ် တဲဝဲဒၣ်အအိၣ်လၢပှၤတရၢအံၤကျါလီၤ. ဘၣ်မနုၤဃိလဲၣ် တယံာ်ဘၣ်န့ၣ် ကၠီၣ်တဲၣ်န့ၣ် အဝဲက join ဝဲဒၣ် BRICS လီၤမ့ၢ်နီၤ, ကနုာ်လီၤဝဲဒၣ်လၢပှၤတဖုအံၤအကျါလီၤ. ပမ့ၢ်က့ၤကွၢ်ကဒါက့ၤန့ၣ်နီၤ, ဒ်သိးလၢပတဲဝဲဒၣ် Europe ကီၢ်မုၢ်နုာ် အဝဲသ့ၣ်မၤဝဲဒၣ် ကွၢ်ထွဲဝဲဒၣ်ဟီၣ်ခိၣ်ဒီတဖျၢၣ်ဘၣ်ဃးလၢစံးဘှါယ့ တၢ်စုလီၢ်ခီၣ်ခိၣ်ထံကီၢ်တဘ့ၣ်တဘ့ၣ်နီၤ, တၢ်ဟဲနုာ် မနုၤမတၤသ့ၣ်တဖၣ်န့ၣ် ပကိးဝဲဒၣ်လၢ Group of Seven, G7 ယါ, မ့မ့ၢ်လၢပက့ၤကွၢ်ကဒီးဝဲဒၣ်လၢအဝဲန့ၣ်တဖှဲးမ့ၢ် ပတဲတ့ၢ်မးလၢတရူးဒီး အဝဲဒၣ် Russia အဖှဲးန့ၣ် အကိးဝဲဒၣ်မံၤလၢ BRICS လၢခဲက့ပကိးဝဲဒၣ် BRICS တခါမ့ၢ်နီၤ, အ member အါထီၣ်က့နီၤ ပှၤအဲၣ်ဒိး join အါထီၣ်ဝဲသ့ၣ်က့, အဝဲသ့ၣ်နာ်က့န့ၣ် ဒ်သိးဝဲဒၣ်နီၤ ဘၣ်ဃးဝဲဒၣ်လၢ စံးဘှါယ့ မုၢ်ကျိၤဝဲၤကွာ် economy သ့ၣ်တဖၣ်န့ၣ်လီၤနီၤ, အဃိနီၤ ပှၤလဲၤ join ဒီးအဝဲသ့ၣ် member အါထီၣ်ဘၣ်မနုၤအဃိ ပှၤထံၣ်ဘၣ်ဝဲဒၣ်လၢ အဝဲဒၣ်တၢ် join ဝဲဒၣ် BRICS တခါန့ၣ်နီၤ ထံကီၢ်တဘ့ၣ်တဘ့ၣ်လၢအနုာ်လီၤဝဲဒၣ်လၢ BRICS သ့ၣ်တဖၣ်အံၤဒီး မၤအီၣ်သကိးဝဲဒၣ်စံးဘှါယ့ economy လၢဟီၣ်ခိၣ်ဒီတဖျၢၣ်အံၤန့ၣ် ကဲဒိၣ်ထီၣ်ဝဲဒၣ်ချ့မး ဖီခိၣ်န့ၣ်ဒီး ပှၤစ့ၢ်ကီးပှၤ join ဒီးလၢအကျါန့ၣ်ဒီး ကီၢ်ကၠီၣ်တဲၣ်နာ်က့န့ၣ်နီၤ တယံာ်ဘၣ်န့ၣ် ကကဲထီၣ်ဝဲဒၣ် member လၢ BRICS စ့ၢ်ကီးန့ၣ်လီၤ. ဖဲဖဲန့ၣ် အမဲရကၤမၤဒ်လဲၣ် အမဲရကၤ ဝ့ၢ် ဒီး နကၠီၣ်တဲၣ်တဘ့ၣ် နမၤယၤကဲအံၤဟီမ့ၢ်ဧါ အဃိန့ၣ်ဒီး အမဲရကၤကွၢ်ဟုၣ်ဘျးဘျးလီၤ တကးဒံးဘၣ် အိၣ်ဒီး Vietnam တဘ့ၣ်ဒံးနီၤ, ဘၣ်မနုၤလဲၣ် Putin အတၢ်လဲၤတဝီညါအံၤန့ၣ် ကလဲၤလၢ North Korea ဘျီကလဲၤစ့ၢ်ကီးဝဲဒၣ်လၢကီၢ် Vietnam အဃိန့ၣ် အမဲရကၤကွၢ်ဘျးဘျးလီၤမ့ၢ်နီၤ, အမဲရကၤကွၢ်ဘျးဘျးလီၤ ကၠီၣ်တဲၣ်မ့ၢ်ဂ့ၤဒီး Vietnam မ့ၢ်ဂ့ၤန့ၣ်နီၤ အမဲရကၤကွၢ်ဘျးဘျးလီၤ အမဲရကၤကဟ့ၣ်ပလီၢ်ဆံးဘျီလဲၣ်သ့ၣ်ညါဘၣ်နီၤ, ဒီးတၢ်ဒ်ဟီဒၣ်နမ့ၢ်တဲန့ၣ် နတဲသ့လၢၤဘၣ်နီၤ အအိၣ်ဝဲဒၣ်လၢ Russia အိၣ်တခီပၤန့ၣ် ဖျါဝဲဒၣ်ရှဲရှဲလီၤ, ဒီးတၢ်ဆၢမံဝဲဒၣ် peace လၢအဝဲဒၣ် Ukraine ခီဒုန့ၣ် အဝဲသ့ၣ်တ vote ဝဲဒၣ်ဘၣ် တပာ်ဖျါတၢ်ထံၣ်ဘၣ်. ဒီးလၢတရူးဟီဒုန့ၣ် အဝဲ တရူးဟီဒုန့ၣ် နသ့ၣ်ညါလီၤမ့ၢ်ယၤ တရူးန့ၣ် တရူးန့ၣ် ယတဲထီဘိလီၤ အဝဲန့ၣ် ကဒံကညါနီၤ အဆှါ နက့ၤကွၢ်က့ၤလၢ Taiwan န့ၣ်နီၤ နက့ၤကွၢ်က့ၤလၢ Taiwan န့ၣ် သမူသကိး အဝဲအမဲရကၤလဲၤမၤၡိးအသးဒီးကီၢ် Taiwan တဘ့ၣ်န့ၣ်န့ၣ် ဘၣ်မနုၤဃိလဲၣ် Taiwan န့ၣ် အဝဲသ့ၣ်တတဲလီၤသးလၢတရူးနီတဘျီဘၣ်နီၤ. ဝဲဒုးပဆိကမိၣ်လၢ Taiwan ဒီးတရူး တရူး Taiwan လီၤ. ဘၣ်ဆၣ်တရူးန့ၣ် Taiwan န့ၣ်လဲၤတဲလၢတရူး အတအဲၣ်ဝဲနီတဘျီဘၣ်နီၤ. အသးတကဲ not a part of the Chinese နီၤ တမ့ၢ်ဝဲဒၣ်တရူးဘၣ်. ဒီးအဝဲတရူးဟီန့ၣ် တဲဝဲဒၣ် Taiwan န့ၣ် တမ့ၢ်ပှၤဂုၤပှၤဂၤဘၣ်တရူးလီၤ. ဒီးထုးဖးအသးတန့ၢ်ဘၣ် ဒီးအမဲရကၤဟဲမၤၡိးအသး ဟဲ support ဟဲမနုၤမတၤန့ၣ် ဒီးဘၣ်ဃး Taiwan န့ၣ်ဒီး အဝဲဒၣ် ပကတဲလဲၣ် တရူးထံၣ်ဝဲဒၣ်လၢတကြၢးဘၣ် တရူးထံၣ်ဝဲဒၣ်လၢအမဲရကၤတၢ်ဟူးတၢ်ဂဲၤတကြၢးဘၣ်နီၤ ဟဲထုးဖးဝဲဒၣ် သးပှၢ်မ့ၢ်နီၤ a part of China န့ၣ် ထုးဖးဒ်သိးလၢကမၤလီၤဆီသး ကဲထီၣ်လီၤဆီမ့ၢ်ဧါ. အဃိန့ၣ် တမ့ၢ်တၢ်လၢအကြၢးဘၣ်. အဃိသတးဒီးခဲခဲအံၤန့ၣ် တရူးဟီဒုး အဝဲ အကထံၣ်ဝဲဒၣ် Russia လဲၤဟံးဝဲဒၣ် Ukraine အကီၢ်န့ၣ်န့ၣ်ဟီဒုးန့ၣ် အကထံၣ်ဝဲကလီၤ အတတဲတၢ်နီတမံၤဘၣ် အတတဲတၢ်နီတမံၤဘၣ်နီၤ. ဘၣ်ဆၣ်သနာ်က့ ဘၣ်မနုၤတဘျီလၢ်လၢ်န့ၣ် အဝဲဒၣ်န့ၣ် အတပီၣ်တဲတၢ်အါဘၣ် တၢ်လၢတရူးန့ၣ် အအိၣ်လၢတၢ်ပၢၢ်စၢၤ ဘၣ်မနုၤလၢအက့ၤကွၢ်ဒၣ်ဝဲ အဝဲ Taiwan တဘ့ၣ်နာ်က့န့ၣ် အဝဲကထုးဖးအသးန့ၣ် အဝဲတအဲၣ်ဘၣ် ထံၣ်ဝဲလၢတကြၢးဘၣ်. အဖျါက့ၤအသးဒ်သိးလၢ အဝဲ ပှၤလဲၤဟံးန့ၢ်ဆူၣ်ဝဲဒၣ် Taiwan မ့ၢ်နီၤ. အဃိသတးဒီး ခဲခဲအံၤဟီဒုးဒီး အဝဲအတအိၣ်ဃူဝဲဒၣ် မ့ၢ်တၢ်လၢအကြၢးဘၣ်. အဃိဒီး ခဲခဲအံၤနာ်က့န့ၣ် လၢ Russia နာ်က့န့ၣ် အလဲၤဒုးဝဲဒၣ် Ukraine ဒီးဟံးဝဲဒၣ် Ukraine မုၢ်ထီၣ်ကီၢ်ရ့ၣ်လွံၢ်က့ဒီးလၢ Crimea တက့န့ၣ်န့ၣ် နဆိကမိၣ်လၢအကြၢး တရူးတတဲတၢ်နီတမံၤစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် အဝဲမ့ၢ်တတဲနီတမံၤဘၣ်န့ၣ် နက့ၤကွၢ်လၢအအိၣ်ထီၣ်အိၣ်လီၤတၢ်ခဲလၢာ်ခဲဆ့ တၢ်တမံၤတမံၤလၢ်လၢ်န့ၣ် အဝဲဒၣ်အဖျါလံမ့ၢ်နီၤ အအိၣ်ဃူဝဲဒၣ်ကစီဒီ. အဃိသတးဒီး ပှၤကိးဂၤဒဲးန့ၣ် ပှၤကိးဂၤဒဲး ကီၢ်ကိးဘ့ၣ်ဒဲးန့ၣ် မၤတၢ်ဒီး ဆၢတဲာ်တၢ်ဒီးကျဲၤတၢ်န့ၣ်လၢ နီၢ်ကစၢ်ထံကီၢ်တၢ်ဘၣ်ဘျုး နီၢ်ကစၢ်တၢ်ဘၣ်ဘျုးလဲၤလဲၤလီၤမ့ၢ်နီၤ နက့ၤကွၢ်က့ၤ ဃဲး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 မ့ၢ်နီၤ အဝဲန့ၣ်လၢပတဲဘၣ်န့ၣ်လီၤသး ဒီးပကက့ၤကဒါက့ၤတစဲးဖိလၢဘၣ်ဃးလၢ nuclear အဂ့ၢ်တစဲး တဲတထံၣ်လဲၤဖးထီပှဲၤမံးနံးလၢအ့ၣ်ဒီးတခီနၣ်ရံၣ်လံဒီး ပကက့ၤကဒါက့ၤလၢအဝဲဒၣ် nuclear အဂ့ၢ်တစဲးဖိနီၤ ဒီးဒ်သိးယတဲန့ၣ်နီၤ ခဲခဲအံၤန့ၣ် Netherlands နာ်က့န့ၣ် အဝဲကတီၤဃာ်ဝဲဒၣ်တၢ်လီၢ်တၢ်ကျဲလၢ အမဲရကၤကလဲၤဆီလီၤဃာ်န့ၢ်ဝဲဒၣ်ကဘီယူၤ F-18A တခါအံၤ ဘၣ်မနုၤလဲၣ် ထဲကဘီယူၤလၢအတီဝဲဒၣ် nuclear ဒီးလဲၤခးဝဲဒၣ်ဒုၣ်ဒါအကီၢ်သ့န့ၣ် တလိၣ်ခးကၠိလိာ်သးလၢ missile ဘၣ်နီၤ ဆှၢလီၤလၢကဘီယူၤဒီးလဲၤတၢၤလီၤလီၤန့ၣ် သ့ဒၣ်ထဲကဘီယူၤတခါအံၤလၢ အဝဲဒၣ် the last မ့ၢ်နီၤ ကဘီယူၤခးတၢ်တခါလၢအဃိန့ၣ်နီၤ အမဲရကၤကလဲၤဆီလီၤဃာ်ဝဲဒၣ်လၢ Netherlands န့ၣ် ကလဲၤပာ်လီၤဃာ်ဝဲဒၣ်ကဘီယူၤဟဲတနီၤ ဒီးကထီထီၣ်ဝဲဒၣ်ဒီး nuclear ခိၣ်သၣ်ဃံခါအံၤတနီၤ ဒီးလၢအဝဲ တၢ်ကစီၣ်အိၣ်တခါဒ်အံၤ လၢကီၢ်နီၣ်ဝ့ ကီၢ်နီၣ်ဝ့န့ၣ် တဲဝဲဒၣ်ဒ်အံၤနီၤ တၢ်ဂီၤမူတခါအိၣ်ဒီးပျဲၢ် ကီၢ်နီၣ်ဝ့န့ၣ် ကစၢၢ်အဖီလာ်န့ၣ် တဲဝဲဒၣ်အပာ်ဃာ်ဝဲဒၣ်ကဘီယူၤပျီတခါက့ အိၣ်လၢတၢ်ဂီၤအိၣ်ဖဲဖဲ ကပျး ပျးဝဲဒၣ်ဖဲ တၢ်တခါဒီးနကွၢ်အီၤဒီးကဘီယူၤအယူၤအပျီ ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်ပာ်ခူသူၣ်ဃာ်ဝဲဒၣ်ကဘီယူၤ F-18A တခါအံၤ ဒီးအဝဲလၢကစၢၢ်ဖီလာ် အမၤဝဲဒၣ်လၢကစၢၢ်ဖီလာ် အမၤထံၣ်ဃာ်ဝဲကကနးနးလီၤမး ဒ်သိးလၢ တၢ်လဲၤမၤဟးဂီၤသုတန့ၢ်မ့ၢ်နီၤ အအိၣ်ဝဲဒၣ်လၢကစၢၢ်အပူၤ ဘၣ်ဆၣ်သနာ်က့ဒီးကစၢၢ်ဟီဒုန့ၣ် အဝဲမၤထံၣ်ဃာ်ဝဲဒၣ်ဒီးဘံလၢမံၤသ့ၣ်ကကနးနး လၢအဝဲသ့ၣ်ပာ်ခူသူၣ်ဝဲဒၣ်ကဘီယူၤ F-18 တခါအံၤ ဒီးကဘီယူၤပျီတဘ့ၣ်ဒီး မ့မ့ၢ်အဝဲသ့ၣ်တဲဝဲဒၣ်ဒီးဖးယံၤဖးယီၤလံ, ဒီးနီၣ်ဝ့သ့ၣ်တဖၣ်န့ၣ်နီၤ မၤလိအသးလၢတၢ်ဒုးလိအသးလၢ တၢ်ပူၤသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်ကဲန့ၣ်ဒီး ဒီးလၢပာ်ခူသူၣ်ဝဲဒၣ်ကဘီယူၤတခါအံၤ ဟဲဖျါတၢ်ဖဲ sorry အမၤထံၣ်ဃာ်ဝဲဒၣ်ဒီးဘံလၢမံၤအဖီခိၣ်ဝးဝးကဲမ့ၢ်နီၤ, ယတဲတဘၣ်ယံၤဘၣ်ယဲန့ၣ်က့ တၢ်ဟဲပှၤကိးဝဲကဲလဲၣ်, အဝဲတၢ်တခါအံၤမ့ၢ်နီၤ ဒီးပာ်ခူသူၣ်ဝဲဒၣ်ကဘီယူၤတခါအံၤ ဒီး ကထီဃာ်ဝဲဒၣ်ဒီး ဒ်သိးယတဲမ့ၢ်က အမဲရကၤ အ nuclear မ့ၢ်ကအကိးဝဲဒၣ် B မတၤဒ်လဲၣ် B စ့ၢ်ဝီဝါတရံယၤအခါန့ၣ်မ့ၢ်နီၤ, တၢ်တခါန့ၣ်န့ၣ်လီၤ. အဃိန့ၣ်ဒီး အဃိန့ၣ်ဒီး တဲဝဲဒၣ်လၢ အဃိန့ၣ် ပက့ၤထံၣ်ဘၣ်ဝဲဒၣ်လၢ ထံကီၢ်လၢ Europe တနီၤ ထံကီၢ်လၢအဝဲကဲထီၣ်ဝဲဒၣ် NATO member သ့ၣ်တဖၣ်န့ၣ် အိၣ် stand by ကိးဂၤဒဲးလီၤ. တၢ်ခူသူၣ်အိၣ်ဒီဒူၣ်လၢပတသ့ၣ်ညါဒံးဘၣ်နီၤ ကတဲာ်ကတီၤအသး, အဃိန့ၣ် အဝဲအလီၢ်လၤအိၣ်မ့ၢ် အဝဲအလီၢ်အိၣ်မ့ၢ်နီၤ လၢအဝဲသ့ၣ်ကဘၣ်မၤဝဲဒၣ်ကဲကဲန့ၣ် ပှၤဝဲပှၤကဘီယူၤအိၣ်နီၤ ဂ့ၤတဂ့ၤ ပှၤပာ်ဝဲဒၣ်လၢတၢ်ပူၤ ပှၤပာ်ခူသူၣ် နက့ၤကွၢ်က့ၤလၢ Russia ပာ်ဝဲဒၣ်ကဘီယူၤပျီန့ၣ် ပမ့ၢ်တဲတၢ်ကစီၣ်န့ၣ် နမ့ၢ်လဲၤကွၢ်န့ၣ် ကိးဘျီဒဲးန့ၣ် အကဘီယူၤသ့ၣ်တဖၣ်န့ၣ် ဂ့ၤဖဲလဲၣ်ဂ့ၤန့ၣ် အိၣ်လၢတၢ်ပျီပူၤန့ၣ် တဘ့ၣ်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  ယဟီယခီ drone လဲၤခးအဂီၤလၢ လၢတဒူၣ်ကဘၣ်မ့ၢ်ကဲသ့နီၤ ကဘီယူၤဒီးကဘၣ်ပာ်လၢတၢ်ပူၤဘၣ်ပာ်မ့ၢ်ကကနးနးမ့ၢ်နီၤ အဝဲန့ၣ်တခါလၢပတဲဝဲဒၣ် အဃိန့ၣ် ဆူမဲာ်ညါန့ၣ်နီၤ အမဲရကၤန့ၣ် ကလဲၤပာ်ဝဲဒၣ် ကလဲၤပာ်လီၤဝဲဒၣ် ကလဲၤဆှၢလီၤဝဲဒၣ်အ nuclear ဒီးအကဘီယူၤတခါအံၤ လၢကီၢ်လၢအဝဲဒၣ်အသိၣ်မှံၤထံကီၢ်န့ၣ် ထံကီၢ်သ့ၣ်တဖၣ်န့ၣ် အါထီၣ်ဒံးမ့ၢ်နီၤ ဆူမဲာ်ညါန့ၣ် ဘၣ်မနုၤအဃိလဲၣ် တၢ်ဆၢကတီၢ်ဒုးဘူးထီၣ်ဘူးထီၣ်ဝဲဒၣ် လၢတၢ်ဖ့ၣ်ဆၢသ့ၣ်တဖၣ်န့ၣ်ဒီး အဝဲနးထီၣ်နးထီၣ်ဝဲဒၣ်အဖီခိၣ်န့ၣ်လီၤ. ဒီး Russia တခီပၤမ့ၢ်ဂ့ၤ ဒီးအသိၣ်မှံၤတခီပၤမ့ၢ်ဂ့ၤ မ့ၢ်ဧါ ဟူးဂဲၤဝဲဒၣ်လဲၤကူက့န့ၣ်လီၤ. အဃိန့ၣ်ဒီး ပကွၢ်ဝဲဒၣ်ဖျါရှဲရှဲ စးထီၣ်လၢဟီၣ်ခိၣ်တၢ်ဒုးခံဘျီဝံၤ တၢ်ဒုးခုၣ်ဝံၤ ဒီးဘှ့ၣ်တပျၢ်ဒီးဟဲက့ၤကတၢၢ်ထီၣ်ဒီးဝဲဒၣ်ဖဲတၢ်ဒုးလၢ Ukraine ဒီး Russia ဒီးဟဲက့ၤဆူၣ်ထီၣ်ဒီးဝဲဖဲတၢ်ဒုးလၢအံၣ်စရ့လးဒီး အဝဲဒၣ် Hamas ဒုၣ်ဒါသ့ၣ်တဖၣ်လၢ Middle East မ့ၢ်ဂ့ၤန့ၣ်လီၤ. တဟါညါအံၤဒုးဒီး ပဟဲတဲန့ၢ်လီၤပာ်စၢၤသးပှဲၤပှဲၤအံၤ ဘၣ်ဃးလၢအလဲၤအက့ၤ လၢဟီၣ်ခိၣ်ချၢလၢပအိၣ်မူအိၣ်ဂဲၤအီၤခဲခဲအံၤ လဲၤတုၤလံဖဲလဲၣ် ပှၤလၢအလဲၤတၢ်လၢနီၢ်သးသ့ၣ်တဖၣ်န့ၣ် က့ၤထိၣ်က့ၤအီၤလၢ အဝဲသ့ၣ်က့ၤထိၣ်ဂ့ၤလံာ်စီဆှံပူၤဒီး တၢ်ကွဲးပာ်အသးသ့ၣ်တဖၣ်န့ၣ်ဒီး ဘၣ်မဲာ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 ်လီၤမ့ၢ်နီၤ. အဝဲန့ၣ်န့ၣ် ပှၤလၢအလဲၤလၢနီၢ်သးကျါဒီး သ့ၣ်ညါပာ်စၢၤဝဲလံ ပှၤလၢတလဲၤလၢနီၢ်သးဒံးဘၣ်တကျါဒီး ပကကနၣ်လၢနီၢ်ခိကဲအံၤဒီး မၤသးကဲအံၤ လဲၤကဲအီၣ်ကဲမ့ၢ်ညါ အဃိန့ၣ်ဒီး ပသ့ၣ်ညါထွဲကဲလီၤမ့ၢ်နီၤ. ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢပှၤကိးဂၤဒဲးလၢ subscribe ဟ့ၣ်ဂံၢ်ဟ့ၣ်ဘါ မ့ၢ်တ subscribe ဒံးဘၣ်ကျါန့ၣ် ဝံသးစူၤ subscribe နီၤ ကဲထီၣ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါ ပကဟဲဟ့ၣ်နီၤဟ့ၣ်ခီန့ၢ်လိာ်သး ထံဂုၤကီၢ်ဂၤ global news သ့ၣ်တဖၣ်န့ၣ် ဒီးတူၢ်လိာ်ဝဲဒၣ်ဒၢလၢဖိသူသူဖိတၢ်ကစီၣ်မ့ၢ်ဟဲလီၤန့ၣ် သုတလဲၤပူၤဝဲဒၣ်သုတဂ့ၤန့ၣ်လီၤ.